ဝံၤလၢပကျဲဖဲလဲၣ်. ပဘၣ်တၢ်မံၤဝံၤန့ၣ် ပကက့ၤလၢ 1000 spring ဝံၤလၢန့ၣ် ပက့ၤလၢ 24 ဝံၤလၢန့ၣ် ပက့ၤလၢ Salt Lake City, Utah. က့ၤကၠီတၢ်ခဲအံၤဧါ, က့ၤကၠီတၢ်ခဲလၢာ်ယၤ. ဒ်လီၤ, ဒ်လီၤ, ကက့ၤလီၤ, ကဲ ကဲ Mary, Mary ပျၢ်မ့ၢ်လံဧါ, Mary ဖီဝဲဒၣ်သးဒ့ဒ့ဖိန့ၣ် ဖီဝဲဒၣ်သးဒ့နီၢ်ဖိန့ၣ်, ယ့, ဖီဝဲဒၣ်သးဒ့ယ့. မ်ယွၤဆိၣ်ဂ့ၤနၤ, မ်ယွၤမဲာ်ကလဲၤတၢ်ဒီးနၤ, မ်ယွၤတၢ်အဲၣ်ကလီၤဘၣ်နလိၤ, ဒီးနပှၤဟံၣ်ဖိဃီဂၤဒဲး, အတမ့ၢ်ယၤတၢ်ဆၢဂ့ၤ, ဒီးဘၣ်ကစၢ်ယွၤသးန့ၣ် ပကထံၣ်လိာ်သးလၢခမိၢ်တနံၤဒီး, Alright, see you next video. ဒ်လၢသရၣ်စံဝဲထံဆါလီၤန့ၣ်, တၢ်ဟဲကၠီလၢ, Hi baby. က့ၤလံ ပှၤပိာ်ခွါတၢ်အိၣ်မူလၢအမဲရကၤ, ဒီးယဖးဒ့လဲၤဖဲလဲၣ်ပၢ်, ရၢ်ကံကံ, မ်ယွၤဆိၣ်ဂ့ၤနၤ, မ်ယွၤတၢ်အဲၣ်လီၤဘၣ်နလိၤ, မ်ယွၤဆိၣ်ဂ့ၤနပှၤဟံၣ်ဖိဃီဖိ, ဒီးတၢ်ဖံးတၢ်မၤခဲလၢာ်, အဝဲမ့ၢ်တၢ်ဆၢဂ့ၤလၢခံကတၢၢ်လီၤ. တၢ်ဘျုးဖးဒိၣ်. တၢ်ဟါန့ၣ် ကဲတၢ်သၣ်န့ၣ်ကအီၣ်ယၤ, ဒ်သိးလၢန့ၣ်, ကဲလၢကျဲနီၤ. ကၠီကၠီကလဲၤ, ယိၤကီၢ်လီၤ. ယဟးဒိၣ်ဒ့ၣ်ဒ့ဖိကံကံတၢ်ဂီၤမူ, သးဖှံတံၢ်, ဟးလၢအလၢဟိအံၤသရၣ်, ပပာ်ထီၣ်တၢ်အိၣ်ဖှိၣ်သရၣ်, ခဲခဲယၤဟံၣ်မး. ပှၤဆိၣ်ဂ့ၤပှၤဒီးဆှၢပှၤဒီးနၤမံမုာ်သကိး, ကိးဂၤဒဲး တကးဒံးဘၣ် ပဒီးလၢဂီၤခဲအံၤ တချုးပက့ၤဖိဒိၣ်သ့ၣ်တဖၣ်, ပတဲကတီၤဂီၤသးအီၤလၢ ပဝဲဒီးဖိဒံဖိသၣ်သ့ၣ်တဖၣ် ခဲလၢာ်ခဲဆ့အဂီၢ်, ဆိၣ်ဂ့ၤတၢ်အီၤ ဖဲန့ၣ် တဲကဲဘၣ်ဆိၣ်ဂ့ၤဖိဒိၣ်ဒီးတၢ်အိၣ်မူဟံၣ်ဖိဃီဖိတၢ်အိၣ်တၢ်ဆိးတၢ်ဆူးတၢ်မၤခဲလၢာ်, ဆိၣ်ဂ့ၤတၢ်အိၣ်မူ, တၢ်မုၢ်နံၤခါဆူညါပှၤဘၣ်ဒူနဖိခွဲးဒီးကဒီးမၤနၤမၤပှၤစံးထီၣ်ပတြၢၤနၤ, ဆိၣ်ဂ့ၤတၢ်မၤကျီဆိၣ်ဂ့ၤတၢ်ဘၣ်ထွဲသကိးတၢ်ဒီးဆိၣ်ဂ့ၤ တၢ်မၤသကိးလၢနၤနၤ က့ၤလီၤ, တနၤသ့ၣ်ဟံၣ်မၤဝဲတၢ်လၢာ်ဖးလဲၢ်က့နီၤ, က့နီၤ, အီၣ်မနုၤလဲၣ်က့ ယပၢ်တကိးဒီးမုၢ်, တ့ၢ်ပၢ်တကိးယၤ, တလိၣ်ဘၣ်ပှၤကွၢ်နၤက့နီၤ, ပမ့ၢ်သးကွၢ်လၢပှၢ်ဃဲက့ ပသးဖှံတံၢ် ပကွၢ်ဝဲန့ၣ် နနီၢ်ကလီၢ်ခံ, နနီၢ်မုၢ်ဝါယၤနနီၢ်ပ့ၢ်ဘၣ်. ဘၣ်ယဒိၣ်ဖုဝဲလီၤဂာ် Korea ခွါကဲး, Korea ခွါမးမးလီၤ. ခဲကၠီ လီၤ Korea ခွါလၢဒိတၢ်ဂီၤမူဒူၣ်န့ၣ်ဒီး, သစးလၢခွါဒီး, တၢ်နီၢ်လီၤအဲၣ်ဖိတဂၤလီၤ, နီၢ်လီၤအဲၣ်ဖိ, သရၣ်တမ့ၢ်လဲၤဟးလီၤ လဲၤအိၣ်ကိးဘၣ်ယဲနီၤ လၢ Utah, ကၠူန့ၣ် ကၠူန့ၣ်, အိၣ်လၢတရၣ်လိာ်မူဧါ, Joseph, ဒ်တၢ်န့ၣ် ယ့, ယ့, ယ့. ယ့, ယ့. ကၠိစဲးလၢရၣ်စ့လီၤလီၤလၢလၢလီၤ. Hi, hi, good job, good job. Whoa, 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 လၢနနီၤလံ. ပာ်လီၤန့ၣ်လၢၤဘၣ်အံၤ, အဝဲပာ်လီၤဒၣ်ဝဲလဲၣ်. လၢစံန့ၣ်, ယဲကၠၢ်တူၢ်န့ၣ်, နလၢအဃိလဲၤဝဲမ့ၢ်တၢ်ယဲနကီၢ်န့ၣ် ဝံၤဒဲစဲး. အိၣ်လၢကါပူၤ. အကဲကံထါဒီး လၢမ့ၢ်ကဲလံ. ညါသးဝံၣ်လၢ Christmas တၢ်လံ. အီၣ်မ့ၤ, နသးဝံၣ်ဒီး နအီၣ်မ့ၤဘၣ်ဒုး နဘၣ်ဒိးဘံဒဲးဒၣ်ညါနီၤ. တယူၤလီၤမ့ၤလၢပှၤလၢနမိၢ်သးဝံၣ်တၢ်ဘျီ. တန့ၢ် Christmas. ဘၣ်လဲၣ်. နသးပှၢ်ဒီး နမိၢ်ပာ် လၢထံယီၤဒီး လၢမုၢ်ဂၤဝီဒုး လီၤညါပီၢ်လီၤဝဲ. လၢမုၢ်ဂၤလီၤကီၢ် ဒိပှၢ်လွဲၢ်လဲၤဝဲဝဲလီၤ. မၤကပီၤနီၤက့ၤ အံၤတၢ်န့ၣ် အ့ၣ်နဖးဆီညါယဲ တၢ်န့ၣ်လဲၤထီၣ်ဝဲဒၣ်ထးခိၣ်ပူၤပူၤဝဲ. နလဲၤ ထီၣ်ကလဲၤကအီၣ်သု, ဖဲလၢအီၣ်ဒၣ်ဟူဖဲကါတဘျုးခိၣ်န့ၣ်, နကါဖးဒိၣ်, ခိၣ်ခံခိၣ်သၢ, တၢ်ဟးလၢတၢ်ကံကံဖိကါမး. ဖဲပအိၣ်ပဆိးလီၤတပူၤလၢ်လၢ်, ဖဲပလဲၤပက့ၤတၢ်လီၤတပူၤလၢ်လၢ်, ဖဲပမၤတၢ်တမံၤလၢ်လၢ်န့ၣ်, ပှၤလၢကွၢ်လီၤပှၤဒီး မၤစၢၤပှၤ, ပှၤလၢကွၢ်လီၤပှၤဒီးသူၣ်ဒ့ဝါဘျုးပှၤတၢ်အၢတၢ်သီ, ပှၤလၢလဲၤတၢ်ဒီးပှၤမ့ၢ်ကစၢ်ယွၤလီၤ. ပကွၢ်တၢ်ဆူနၤဒီးပသန့ၤသးလၢနၤဒီးပမူနၤလၢတၢ်မၤနၢၤတမ့ၢ်ဒုးမဲာ်ဆှးဘၣ်နီတဘျီဘၣ်. ကစၢ်ယွၤဧၢ, မ်နဘၣ်တၢ်စံးထီၣ်ပတြၢၤအီၤတက့ၢ်. ပစံးဘျုးနၤလၢပသးဒီဖျၢၣ်ညါ လၢပတၢ်လဲၤတၢ်က့ၤတၢ်အိၣ်တၢ်ဆိး အိၣ်ပှဲၤဒီးတၢ်ဘၣ်အိၣ်ဆူၣ်အိၣ်ချ့ကိးဂၤဒဲး တကးဒံးဘၣ် ပစံးဘျုးနၤလၢတၢ်အိၣ်ဖှိၣ်ဒီတကပၤညါ သူၣ်အိၣ်သးအိၣ် တူၢ်လိာ်မုာ်ခီၣ်ဆၢပှၤ လၢတၢ်အိၣ်တၢ်ဆိး လၢတၢ်မံတၢ်ဂဲၤ လၢတၢ်အီၣ်တၢ်အီ တၢ်ခဲလၢာ်ခဲဆ့ ဘၣ်လီၢ်ဘၣ်စးလၢဝဲပှဲၤဝဲပှဲၤ ပဟဲသ့ၣ်တဖၣ်ခဲလၢာ်ခဲဆ့လီၤ. ကစၢ်ယွၤကဒီးဆှၢတၢ်အိၣ်ဖှိၣ်တၢ်မၤသကိး လၢတၢ်ဖံးသကိးမၤသကိးခါဆူညါ, ကစၢ်ယွၤဆိၣ်ဂ့ၤလၢတၢ်ဟ့ၣ်အါထီၣ်တၢ်ဆိလီၤတၢ်ကွဲးတၢ်မူ မူဒါလၢ ယွၤတၢ်ဖံးတၢ်မၤလၢပၢဆှၢယွၤပှၤဂီၢ်မၤသကိးတၢ်အိၣ်ဖှိၣ်, ကစၢ်ယွၤဟ့ၣ်အီၤတၢ်ကူၣ်သ့တၢ်စိတၢ်ကမီၤ ဒ်န့ၣ်အသိးစ့ၢ်ကီး ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢတၢ်အိၣ်မူခါဆူညါ, ကစၢ်ယွၤကဟ့ၣ်အါထီၣ်တၢ်ဂံၢ်တၢ်ဘါဒိၣ်န့ၢ်အဃိဒီးဆိၣ်ဂ့ၤတဂၤဒီးတဂၤစုာ်စုာ် လၢတၢ်အိၣ်မူခါဆူညါ, တၢ်ဖံးအီၣ်မၤအီၣ်တၢ်အိၣ်တၢ်ဆိး တၢ်ဖံးလိမၤဒိးခဲလၢာ်ခဲဆ့ ဒ်နဖိသ့ၣ်တဖၣ်အဲၣ်နၤအသိး မၤလၤမၤကပီၤနၤဒီး နဒိးဘၣ်တၢ်လၢတၢ်ကပီၤလၢတၢ်အိၣ်မူတဖၣ်မၤတက့ၢ်. ပမ့ၢ်နဖိလီၤ. ပကူၣ်ထီၣ်ဖီလာ်တၢ်ဒ်ကလဲာ်တအိၣ်လၢနမ့ၢ်အနီတမံၤဘၣ်. ဆိၣ်ဂ့ၤပှၤသူပှၤလၢမုၢ်တခါဆူညါအါန့ၢ်ဒံးန့ၣ်လီၤ လၢနလၤကပီၤ ပကမ့ၢ်သကိးနဖိမုၣ်ဖိခွါသ့ၣ်တဖၣ်လၢ ဂုၤထီၣ်က့ၤတၢ်ဆိၣ်ဂ့ၤဒီး မၤသကိးနတၢ်မၤဒီးမၤလၤမၤကပီၤသကိးနၤ, ပဒိးအးလီၤပသးလၢနစုပူၤ, ပဘါထုကဖၣ်ဆၢဂ့ၤဆၢဝါတၢ်အိၣ်ဖှိၣ်ဟံၣ်ဖိဃီဖိ, ဘါထုကဖၣ်ဆၢဂ့ၤဆၢဝါလိာ်သကိးပသးလၢပတၢ်လဲၤတၢ်က့ၤ, ပဃ့ဒီးစံးဘျုးနၤခဲလၢာ် စလံ, စလံ နကက့ၤလီၤ ငါယၤဟံးဆၢညါ, ယဒိပာ်န့ၣ်ယၤ, လဲၤလဲၤထံၣ်ဆါပာ် ဟးလီၢ်ခံပာ် ဘၣ်ယၤဝံၤလၢပကျဲဖဲလဲၣ်, ပဘၣ်တၢ်မံၤဝံၤန့ၣ် ပကက့ၤလၢ a thousand spring ဝံၤလၢန့ၣ် ပက့ၤလၢ 24, ဝံၤလၢန့ၣ် ပက့ၤလၢ Salt Lake City, Utah. Alright. I'll see you next video. See you next video.